သုးတြိ 44 သုးတြိခိၣ်အသီ သုးခိၣ်ဒိၣ်စိညီညီအူလၢသုးကီၣ်ကးပာ်လီၤဝဲအံၤ ဟဲတုၤဝဲဒၣ်ဆူဝ့ၢ်ရၤမတံဝံၤ မၤဝဲတၢ်အိၣ်ဖှိၣ်တခါလၢဘၣ်ထွဲဝ့ၢ်တၢ်ဘံၣ်တၢ်ဘၢအဂ့ၢ် တၢ်သ့ၣ်ညါဘၣ်လၢ လီၢ်ကဝီၤသုးဂ့ၢ်ဝီတၢ်ကစီၣ်တဂၤအိၣ်န့ၣ်လီၤ. လၢတၢ်အိၣ်ဖှိၣ်အပူၤ BGF အခိၣ် သုးခိၣ်ဒိၣ်စိစီၤဆံသူးအနီၢ်ကစၢ်ဒၣ်ဝဲဟဲထီၣ်ဝဲအဂ့ၢ် စံးဝဲစ့ၢ်ကီးန့ၣ်လီၤ. အဝဲသ့ၣ်ထံၣ်လိာ်သးဒီးမၤဝဲတၢ်အိၣ်ဖှိၣ်လီၤ. တပီၣ်တဲသကိးတၢ်ဂ့ၢ်မနုၤလဲၣ်တခီဒု တၢ်တသ့ၣ်ညါလီၤတံၢ်ဒံးဘၣ်. ကတီၢ်ခဲအံၤ သုးတြိ 44 သုးတြိခိၣ်အသီလၢသုးကီၣ်ကးပာ်လီၤဝဲအံၤ အိၣ်ဒံးဒၣ်လၢဝ့ၢ်ရၤမတံပူၤလီၤအဂ့ၢ် စံးဝဲန့ၣ်လီၤ. သုးတြိ 44 သုးတြိခိၣ်အသီ သုးခိၣ်ဒိၣ်စိညီညီအူအံၤ ဖဲလါအ့ဖြ့ၣ် 29 သီနံၤန့ၣ် ဟဲတုၤဝဲဒၣ်ဆူဝ့ၢ်ရၤမတံလၢကဘီယူၤန့ၣ်လီၤ. သုးခိၣ်ဒိၣ်စိညီညီအူအံၤ မ့ၢ်ပှၤစံၣ်လီၤသုးဖၠၣ်စိမိ DSA နီၣ်ဂံၢ် 41 တဂၤန့ၣ်လီၤ. တၢ်ကပၢဆှၢက့ၤဝ့ၢ်ရၤမတံလၢအိၣ်ဒီးတၢ်ဘံၣ်တၢ်ဘၢလၢလၢပှဲၤပှဲၤအဂီၢ် သုးကီၣ်ကးအံၤဆှၢထီၣ်ဝဲဒၣ်အသုးကျိၤတဖၣ်ဆူ အ့ရှၢၣ်ကျဲမုၢ်အဖီခိၣ်လီၤ. ဒ်န့ၣ်အသိး သုးတြိလၢဟဲထီၣ်တဖၣ် လဲၤထီၣ်ဆူဝ့ၢ်ရၤမတံတုၤတန့ၢ်အဂီၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်အိၣ်ခိးခးအီၤလၢတၢ်ပၢၢ်ဆၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ.